တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲး, တၢ်ဘျုး, ဆိန့ၣ်စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးလၢယတၢ်အိၣ်မူပူၤ သူယၤ, ဒီးမၤဘၣ်ဒံးအတၢ်ဖံးတၢ်မၤ, တၢ်သ့တၢ်လၢ်, တၢ် ပတဲလဲၣ် တၢ်ကူၣ်ဘၣ်ကူၣ်သ့ ဒိၣ်ဒိၣ်အါအါ မ့ၢ်တအိၣ်ဒီးယၤဘၣ်ဆၣ်သနာ်က့, ကစၢ်ယွၤစူးကါယၤလၢအတၢ်ဖံးတၢ်မၤ, ဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒိၣ်န့ၢ်အါန့ၢ် ဟါဒီးဆၢကတီၢ်နၤခဲအံၤ, ပစံးဘျုးဘၣ်ပၢ်သရၣ်ဒိၣ်, ဒီးပှၤဘၣ်မူဘၣ်ဒါသ့ၣ်တဖၣ် လၢတဟါညါအံၤ ဟ့ၣ်အတၢ်ဆၢကတီၢ် ဒီးဒိးန့ၢ်ဘၣ်ယဲ, ဒီးစံးဘျုးဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢတဟါမုၢ်ညါအံၤ လၢပကမၤလိသကိးကစၢ်ယွၤအကလုၢ်ကထါ ဒ်ပှၤပၢၤလီၢ်ဆ့ၣ်နီၤ ပာ်ဖျါထီၣ်ဝဲအသိးလီၤ. လၢပတၢ်အိၣ်မူပူၤ ပကဘၣ်ကွၢ်ဆၢၣ်မဲာ် ပကဘၣ်လဲၤခီဖျိတၢ်သ့ၣ်တဖၣ်ဝဲဒၣ်အါမးလီၤ. ဒီးယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် ဒိၣ်ထီၣ်အါထီၣ်လၢတၢ်နာ်, ဒိၣ်ထီၣ်အါထီၣ်လၢတၢ်နာ်. ပသ့ၣ်ညါဘၣ်ကိးဒံနီၢ်ဂၤဒဲး ပထံလီၢ်ကီၢ်ပူၤ, ထံကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ COVID-19, တကးဒံးဘၣ် ထံကီၢ်တၢ်တဘၣ်လီၢ်ဘၣ်စး, ဒီးအါန့ၢ်ဒိၣ်န့ၢ်အါန့ၢ်ဒံးအလီၢ်, ပဒူသဝီ တၢ်အိၣ်ဖှိၣ် ဖိလံၤ ခရံာ်ဆၢဖိလံၤသ့ၣ်တဖၣ်ဘၣ်ဃ့ၢ်မှံဟးဖျိး, တနီၤအိၣ်ဘၣ်လၢတၢ်တူၢ်လိာ်တၢ်အလီၢ်, ဒီးဘၣ်တူၢ်လိာ်တၢ်ဝဲဒၣ်စ့ၢ်ကီး တနီၤဘၣ်ပာ်တ့ၢ်ဟံၣ်ဃီဒူသဝီ, ဒီးဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲဝဲဒၣ်အါမးလီၤ. လီၤဆီဒၣ်တၢ်လၢအကျါ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ခီဖျိလၢပဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်အဖီခိၣ်ဒီးတၢ်လၢအကမၤဟးဂီၤပှၤ တၢ်လၢအကမၤတံာ်တာ်ပှၤ, တၢ်လၢအကမၤလီၤပှီၢ် ဘၣ်ဃးဒီးပတၢ်စူၢ်တၢ်နာ်ဝဲအံၤ ဝဲဒၣ်ကျဲအါဘိစ့ၢ်ကီးန့ၣ်လီၤ. ဒီးလၢ တၢ်ဂ့ၢ်အဖီခိၣ်ဒီး ဖဲ 2 သ့းစၤလနံ အဆၢဒိၣ် 1 ဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ပာ်ဖျါထီၣ်ဝဲဒၣ် စီၤပီလူးဒီးစီၤစံလၤ ဒီးစီၤတံၤမသ့း အဝဲသ့ၣ်တဖၣ်န့ၣ်န့ၣ် ကမ့ၢ်ဝဲဒၣ်ဖဲ တၢ်လဲၤခံဘျီတဘျီ ဖဲ ပှၤသ့းစၤလနံဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ် အဝဲသ့ၣ်တဖၣ်အတၢ်လဲၤအဖီခိၣ်န့ၣ်န့ၣ် အဝဲတၢ်ကတိၤလၢအတဲဝဲဒၣ် ဒီးစံးဘၣ်ပှၤသ့းစၤလနံဖိသ့ၣ်တဖၣ်လၢ အတၢ်အိၣ်ဖှိၣ်ဖိလၢ ပပၢ်ယွၤဒီးပကစၢ်ယ့ၣ်ၡူးခရံာ်အပူၤန့ၣ် မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. အဝဲဆၢဂ့ၤဆၢဝါဝဲဒၣ် ပှၤသ့းစၤလနံဖိသ့ၣ်တဖၣ် ဘၣ်မနုၤအဃိလဲၣ်န့ၣ်န့ၣ် အဝဲသ့ၣ်တဖၣ်တဲဝဲ ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ, ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ သုတၢ်နာ်ဒိၣ်ထီၣ်ဒိၣ်မး, ဒီးသုတၢ်အဲၣ်လိာ်ကွံလိာ်သုသးကိးဂၤဒဲးန့ၣ် အါထီၣ်ဝဲလီၤ. သုတၢ်ဝံသးစူၤ, ဒီးသုတၢ်နာ်, ဖဲလၢသုဘၣ်တၢ်မၤအၢမၤသီဒီးတၢ်နးတၢ်ဖှီၣ်အပူၤန့ၣ်, ပပာ်ကဖၢလၢဘၣ်ပသးလၢသုတၢ်မၤအဃိလီၤ. အဝဲသ့ၣ်တဖၣ် ဒီးဘၣ်လဲၤခီဖျိ ဒီးတၢ်တြီမၤတံာ်တာ် လၢကမၤဟးဂူာ်ဟးဂီၤ အဝဲသ့ၣ်တဖၣ်အတၢ်စူၢ်တၢ်နာ်အကတီၢ်န့ၣ်န့ၣ် အဝဲသ့ၣ်တဖၣ် တကးဒံးဘၣ် အဝဲသ့ၣ်တဖၣ်ဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. သုတၢ်မၤအံၤ မ့ၢ်တၢ်အုၣ်သးဘၣ်ဃးဒီး ယွၤအတၢ်စံၣ်ညီၣ်တီလၢ အပာ်သုလၢသုဂ့ၤဘၣ်ဃးဒီးယွၤအဘီအမုၢ် ဖဲလၢသုတူၢ်တၢ်လၢအဃိန့ၣ်လီၤ. တၢ်အံၤမ့ၢ်ဝဲဒၣ်တၢ်တီတၢ်လိၤလၢကစၢ်ယွၤ, ယွၤကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သု, ယွၤကဟ့ၣ်သုလၢတၢ်အိၣ်ဘှံးဖဲကစၢ်ယ့ၣ်ၡူးခရံာ် အိၣ်ဖျါအကတီၢ်အိၣ်ဒီးကလူးဒီးတၢ်စိတၢ်ကမီၤ, တၢ်မၤဘၣ်ဃးဒီးတၢ်နာ်အိၣ်ဒီးတၢ်စိကမီၤလီၤ. မုၢ်ဆၢတနံၤအံၤန့ၣ် ပကထံၣ်ဘၣ်ဝဲဒၣ် ပတၢ်အိၣ်မူပတၢ်လဲၤခီဖျိအဖီခိၣ် ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ပဝဲတနီၤပဘၣ်ပာ်တ့ၢ်ဟံၣ်ဃီ ဒူသဝီ ပဘၣ်ဃ့ၢ်မှံဟးဖျိး, တၢ်ကီတၢ်ခဲလၢအတၤတၢ်ဒီးပှၤလၢတၢ်အီၣ်တၢ်အီတၢ်အိၣ်တၢ်ဆိးတၢ်ကူတၢ်သိးအကလုာ်ကလုာ်လီၤ. တကးဒံးဘၣ်ဒိၣ်န့ၢ်အါန့ၢ်ဒံးအလီၢ်, ပထံၣ်ဘၣ်ဒီးပနၢ်ဟူဘၣ် ပမိၢ်ပၢ် ဖံဖု ဒီပုၢ်ဝဲၢ် သရၣ်သမါတနီၤ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. လီၤပျံၤလီၤဖုးဒိၣ်မးလီၤ. လၢတၢ်သ့ၣ်တဖၣ်အဖီခိၣ်န့ၣ်န့ၣ် တၢ်လၢအကတၤတၢ်ဒီးပတၢ်စူၢ်တၢ်နာ်ဝဲန့ၣ်န့ၣ် မ့ၢ်တၢ်အဒိၣ်ကတၢၢ်တမံၤလၢပတၢ်အိၣ်မူပူၤပဘၣ်လဲၤခီဖျိလီၤ. ဒီးပလဲၤခီဖျိအီၤတၢ်သ့ၣ်တဖၣ်အဖီခိၣ်န့ၣ်န့ၣ် လံာ်စီဆှံဖဲ ပာ်ဖျါထီၣ်ဝဲဒၣ် မ့ၢ်ဒ်သိးပကစၢ်ယ့ၣ်ၡူးခရံာ်အမံၤကဘၣ်တၢ်စံးထီၣ်ပတြၢၤလၢသုပူၤ, ဒ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်အိၣ်ဝဲအသိးန့ၣ်လီၤ. မ့ၢ်ဒ်သိးပကစၢ်ယ့ၣ်ၡူးခရံာ်အမံၤ ကဘၣ်တၢ်စံးထီၣ်ပတြၢၤလၢ ပပူၤစ့ၢ်ကီးန့ၣ်လီၤ. မုၢ်ဆါတနံၤညါအံၤန့ၣ် ဒ်မ့ၢ်ကပတဲအသိး ပကထံၣ်ဘၣ်ဝဲဒၣ် ပထံဖိကီၢ်ဖိ ပပှၤကလုာ် ပဖိပလံၤ ဘၣ်ကွၢ်ဆၢၣ်မဲာ်ဒီးတၢ်အါမးန့ၣ်လီၤ. လၢတၢ်မၤအၢမၤသီ တၢ်နးတၢ်ဖှီၣ်အပူၤန့ၣ် အိၣ်ဒီးတၢ်နာ်, အိၣ်ဒီးတၢ်အဲၣ်လိာ်ကွံလိာ်သး, အိၣ်ဒီးတၢ်တိစၢၤမၤစၢၤလိာ်သး ပထံၣ်ဘၣ်ဝဲဒၣ်လီၤ. လၢတဘျီတခီၣ် ပဆိကမိၣ်ဝဲဒၣ် ပမ့ၢ်အိၣ်လၢပတၢ်အိၣ်ဖှိၣ်ပူၤဒီးဘၣ်သ့ၣ်သ့ၣ် ပကမၤသကိးတၢ်လၢပတၢ်အိၣ်ဖှိၣ်ပူၤ ပတၢ်အိၣ်ဖှိၣ်ဖိလံၤ ပကမၤသကိးတၢ်, ဘၣ်ဆၣ်က့ ခီဖျိလၢထံကီၢ်တၢ်အိၣ်သးဒီးပဘၣ်ဃ့ၢ်မှံဟးဖျိး, ဒီးယသ့ၣ်နီၣ်ထီၣ်ဝဲဒၣ် တဘျီ ယဟဲဟးအိၣ်သကိးလၢဖၠူ ဖဲန့ၣ်န့ၣ် ပအိၣ်သကိးဝံၤဒီးပဘၣ် ပလဲၤဟးဝဲဒၣ်လၢ တၢ်လီၢ်ဒူသဝီတတီၤ, အဝဲန့ၣ်န့ၣ် အိၣ်ဒၣ်ထဲပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ်လီၤ. မ့ၢ်ဝဲဒၣ် ပယီၤအသဝီမ့ၢ်နီၤ. ဖဲန့ၣ်ဒီး ဖဲန့ၣ်အဆၢကတီၢ်န့ၣ် ဘၣ်ဝဲဒၣ်လၢခရံာ်အိၣ်ဖျဲၣ်မ့ၢ်နီၤ. ခရံာ်အိၣ်ဖျဲၣ်ဒီးဖဲန့ၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကလဲၤမၤသကိးခရံာ်အိၣ်ဖျဲၣ်ဖဲန့ၣ်, ဒီးဖဲန့ၣ် ခရံာ်ဖိအိၣ်ထဲတဒူၣ်လီၤ. အိၣ်လီၤဒီမါဝၤဖိခံဂၤလီၤ. ဒီးမၤအီၣ်မုၢ်ဆ့ၣ်မုၢ်ဂီၤလီၤ. အတၢ်ဖံးတၢ်မၤတမ့ၢ်ပှၤလၢအကဲဒိၣ်ကဲထီဘၣ်. ဘၣ်ဆၣ်က့ ခီဖျိလၢခရံာ်အိၣ်ဖျဲၣ်အကတီၢ်ဒီး ပှၤဟဲပသံးအါအါဂီၢ်ဂီၢ် ဟဲ, ဒီးအဝဲသ့ၣ်တဖၣ်ထံၣ်ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ကမၤမနုၤလဲၣ်, ဖဲန့ၣ်န့ၣ် တၢ်ရဲၣ်တၢ်ကျဲၤမနုၤသ့ၣ်တဖၣ်အိၣ်လဲၣ်, ဒီးဖဲန့ၣ်န့ၣ် ဖိသၣ်သ့ၣ်တဖၣ်စ့ၢ်ကီး ပဒီပုၢ်ဝဲၢ်သရၣ် သရၣ်ထံၡ့ အဝဲနီၢ်ကစၢ်ဒၣ်ဝဲ သိၣ်လိဝဲဒၣ် ခရံာ်အိၣ်ဖျဲၣ်တၢ်သးဝံၣ်လၢဖိသၣ်သ့ၣ်တဖၣ်လံာ်စီဆှံ ဒုးရူးဝဲဒၣ် ဒီးထံၣ်ဘၣ်ဖိသၣ်သ့ၣ်တဖၣ် ကျဲးစၢးသးဝံၣ်ဝဲ ဒီးရူးဝဲအဂ့ၤကတၢၢ် မၤဝဲအဂ့ၤကတၢၢ်ဒီး ပသံကွၢ်အီၤ တၢ်ဝဲန့ၣ်န့ၣ် ဒီးရူးဘၣ်လံာ်စီဆှံအဆိကတၢၢ်လီၤ. ဒီးဖဲန့ၣ်ပလဲၤမၤသကိးဘၣ်တၢ်ဒီးအီၤဒီးပသူၣ်ခုသးခု တဘျီတခီၣ် ပဘၣ်ဃ့ၢ်မှံဟးဖျိးန့ၣ်န့ၣ် ပကဲထီၣ်ဝဲဒၣ်တၢ်ကပီၤ ပကဲထီၣ်ဝဲဒၣ်ကစၢ်ယွၤအတၢ်ပီးတၢ်လီ, ဒီးပကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပနာ်အီၤတဖၢၣ်ကျဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်ကွၢ်ဆၢၣ်မဲာ်အဖီခိၣ် ပတၢ်တူၢ်ဘၣ်အဖီခိၣ်စ့ၢ်ကီး ကစၢ်ယွၤသူပှၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ်လီၤ. ဒီးလၢတၢ်မၤအၢမၤသီပှၤ တၢ်မၤနးမၤဖှီၣ်ပှၤအပူၤ ဘၣ်ဆၣ်သနာ်က့ ပတဟါမၢ်ဘၣ် ပတဟးဂီၤဘၣ် ပသးခု ပသးမံဘၣ်လၢတၢ်မၤသကိးတၢ်အဖီခိၣ်စ့ၢ်ကီးန့ၣ်လီၤ. လၢတၢ်မၤအၢမၤသီတၢ်နးတၢ်ဖှီၣ်အပူၤဒၣ်လဲာ်န့ၣ် ပအိၣ်ဒီးတၢ်ဝံသးစူၤ အိၣ်ဒီးတၢ်နာ်ယွၤန့ၣ်လီၤ. ပဝဲတနီၤဒုး ဘၣ်သ့ၣ်သ့ၣ် တဘျီတခီၣ် ကစၢ်ယွၤဧၢ, နတဟ့ၣ်ယၤဒံးတၢ်ဆၢကတီၢ်လၢယကက့ၤတုၤဘၣ်လၢယဟံၣ်ဒံးဘၣ်လဲၣ်. ယအဲၣ်ဒိးက့ၤဒံး, ယအဲၣ်ဒိးက့ၤမၤသကိးတၢ်ဒီးတၢ်အိၣ်ဖှိၣ်ဒံး, ပကီၢ်ဒံး, ဒီးပဖိပလံၤဒံး, ပမုၢ်ဂၤဖါတံၢ်ဒံး, ဘၣ်ဆၣ်သနာ်က့ တကပၤန့ၣ်န့ၣ် ပကဘၣ်ဃူကျဲ, ပကဘၣ်တိဖျိမၤနၢၤကွံာ်ဝဲဒၣ် တၢ်လၢကစၢ်ယွၤအဲၣ်ဒိးဟ့ၣ်ပှၤတၢ်မနုၤလဲၣ်, ကစၢ်ယွၤအဲၣ်ဒိးသိၣ်လိပှၤတၢ်မနုၤလဲၣ်, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢဖိမုၣ်ဖိခွါသ့ၣ်တဖၣ်ကအိၣ်မူမၤလၤကပီၤအီၤဧါ. တၢ်သ့ၣ်တဖၣ်စ့ၢ်ကီး ပကဘၣ်ဃုသ့ၣ်ညါနၢ်ပၢၢ်အီၤစ့ၢ်ကီးန့ၣ်လီၤ. တၢ်အံၤမ့ၢ် လံာ်စီဆှံဘၣ်ထွဲလၢဝဲဒၣ် တၢ်အံၤမ့ၢ်ဝဲဒၣ်တၢ်အုၣ်အသး ဘၣ်ဃးဒီးယွၤအဘီအမုၢ် လၢပတၢ်တူၢ်တၢ်လၢပတၢ်စူၢ်တၢ်နာ်အဃိန့ၣ်လီၤ. တဘျီတခီၣ် ပဆိကမိၣ်ဝဲဒၣ် ပဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်အဖီခိၣ်န့ၣ် တၢ်မနုၤမးမၤစၢၤပှၤတသ့ဘၣ်. ပှၤကညီစ့ၢ်ကီးမၤစၢၤပှၤတသ့ဘၣ်. ယတဲလၢမဟါကၢၢ် ပဟဲဘါယွၤလၢဒီပြ့ ယဟံၣ်န့ၣ် ပအူအီၣ်အီၤ လၢပအိၣ်အကတီၢ်ဒၣ်လဲာ်န့ၣ်န့ၣ် ပဘၣ်လူအီၤလၢထံချီ ဒီးပဘၣ်ကတဲာ်ကတီၤအီၤ ပမ့ၢ်တအိၣ်န့ၣ် ပအူသ့ၣ်တဖၣ် ကလဲၤမၤခဝ့ၡၢၣ် ကလဲၤမၤခၢၣ်ဖ့ဖ့န့ၣ် အါအါဂီၢ်ဂီၢ်လီၤ. ဘၣ်ဆၣ်က့ တုၤမ့ၢ်လၢပက့ၤတတုၤလၢၤဘျီ ပတဲလဲၣ် တၢ်လၢအသီအသီ ကစၢ်ယွၤအတၢ်ကတဲာ်ကတီၤလၢပှၤ ပဘၣ်မၤအီၤ ဒီးလီၤဂာ်ဒ်သိးပမၤဘၣ် free mission ပလဲၤရ့လိာ်မုာ်လိာ်ဒီးတၢ်အိၣ်ဖှိၣ်တဖုဘၣ်တဖု ဒီးပထံၣ်ဘၣ်ကစၢ်ယွၤအတၢ်ကတဲာ်ကတီၤလၢပဂီၢ် ပဒိးန့ၢ်ဘၣ်တၢ်ဆၢကတီၢ် ဒီးတၢ်သ့ၣ်တဖၣ်လီၤ. ယတဲလၢ ယလဲၤဟ့ၣ်ခီနီၤလၢတၢ်လီၢ်တတီၤ ပတဲလဲၣ် ကစၢ်ယွၤအတၢ်သးခုကစီၣ်န့ၣ် တအိၣ်ထဲ ပကီၢ် ပတၢ်အိၣ်ဖှိၣ် ပဘၢၣ်ကီၢ်မးလဲၣ်. လၢဟီၣ်ခိၣ်ဒီဘ့ၣ် ပကလဲၤ ဒီးပကစံၣ်တဲၤတဲလီၤ ပကရ့လိာ်မုာ်လိာ် ပကကဲထီၣ်တၢ်ဆိၣ်ဂ့ၤ ပကဟ့ၣ်ခီဟ့ၣ်နီၤ ပကကဲထီၣ်တၢ်ကပီၤ ပကကဲထီၣ်အံသၣ်လၢအဟီ ဒီးလၢပတၢ်တူၢ်ဘၣ်အဖီခိၣ်ဘၣ်အဖီခိၣ်စ့ၢ်ကီး တမ့ၢ်ပတူၢ်ကလီတၢ်ဘၣ်, ပတူၢ်တၢ်လၢပတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. 2 သ့းစၤလနံ အဆၢဒိၣ် 1 အဆၢဖိ 6 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, မ့ၢ်တၢ်တီတၢ်လိၤလၢယွၤလၢအကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သုန့ၣ်လီၤ. အဂ့ၢ်ဒ်အံၤ, မ့ၢ်တၢ်တီတၢ်လိၤလၢယွၤလၢအကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သုန့ၣ်လီၤ. တဘျီတခီၣ် ပဆိကမိၣ် ပဝဲပဂ့ၤမးလဲၣ်, ပတၢ်ကမၤတအိၣ်ဘၣ်. ဒီးပှၤလၢအမၤနၢၤမၤနးပှၤသ့ၣ်တဖၣ်န့ၣ် ကစၢ်ယွၤတစံၣ်ညီၣ်အီၤဧါ. အဝဲသ့ၣ်တဖၣ်မၤသံမၤဝီတၢ် မၤကီမၤခဲတၢ် မၤအၢမၤသီတၢ်ထဲအံၤ ဘၣ်မနုၤအဃိကစၢ်ယွၤတစံၣ်ညီၣ်အီၤလဲၣ်. ပဝဲလၢကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပအိၣ်ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ပတၢ်ရ့ဒီးယွၤ ပတၢ်ထုကဖၣ်တထံၣ်ဃီ ဘၣ်ဆၣ်က့ ပဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤန့ၣ်န့ၣ် ဘၣ်မနုၤအဃိလဲၣ်. ဘၣ်မနုၤအဃိလဲၣ်. ဖဲလံာ် 1 မိၤၡ့အဆၢဒိၣ် 12 အဆၢဖိ 3 ဖဲန့ၣ်န့ၣ် ကစၢ်ယွၤစံးဘၣ်စီၤအၤဘြၤဟၣ်နီၢ်ကစၢ်ဒၣ်ဝဲ, အဝဲတၢ်ကအၢၣ်လီၤလၢအမ့ၢ်ဝဲဒၣ် ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. ကစၢ်ယွၤအိၣ်ဒီးတၢ်အၢၣ်လီၤ လီၤတံၢ်လီၤဆဲးဒီးစီၤအၤဘြၤဟၣ်လီၤ. မုၢ်မဆါတနံၤအံၤ ကစၢ်ယွၤအတၢ်အၢၣ်လီၤအိၣ်ဒီးပှၤလီၤ. တဘျီတခီၣ်လၢ ပှၤမၤကီမၤခဲပှၤအကတီၢ်န့ၣ်န့ၣ် ပဆၢသံဆၢဟါမၢ်ဝဲကွံာ်ဝဲဒၣ်, ပှၤတဂၤအံၤန့ၣ်န့ၣ် ကဘၣ်မနုၤ ကဘၣ်မတၤ, ဘၣ်ဆၣ်သနာ်က့ မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ပှၤလၢအဆိၣ်အၢနၤန့ၣ် ယကဆိၣ်အၢလီၤ. ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤလီၤ. လိၣ်ဝဲဒၣ်တမံၤလၢပဝဲပဘၣ်အိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်, ဒီးလၢပတၢ်ကွၢ်ဆၢၣ်မဲာ်ပတၢ်ကီတၢ်ခဲအဖီခိၣ်န့ၣ် ပကဘၣ်ဒိၣ်ထီၣ်အါထီၣ်လၢတၢ်နာ်ယွၤအပူၤန့ၣ်န့ၣ် မ့ၢ်ဝဲဒၣ်ပမူဒါစ့ၢ်ကီးန့ၣ်လီၤ. ခံထံၣ်တထံၣ် 2 သ့းစၤလနံအဆၢဒိၣ် 1 အဆၢဖိ 11 န့ၣ် ပာ်ဖျါထီၣ်ဒၣ်, လၢတၢ်န့ၣ်အဃိ ပဘါထုကဖၣ်လၢသုဂီၢ်တဘိယူၢ်ဃီ, ဒ်သိးပကစၢ်ကပာ်သုလၢပှၤဂ့ၤဘၣ်ဃးဒီးတၢ်ကိးက့ၤအီၤ, ဒီးကမၤလၢထီၣ်ပှဲၤထီၣ်က့ၤယဲၢ်တၢ်အဲၣ်ဒိးဘၣ်ဃးဒီးတၢ်မၤဂ့ၤ, ဒီးတၢ်မၤဘၣ်ဃးဒီးတၢ်နာ်, အိၣ်ဒီးတၢ်စိကမီၤလီၤ. တၢ်မၤဘၣ်ဃးဒီးတၢ်နာ်လီၤ. တနံၤဘၣ်တနံၤ လၢပတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ် ပဃုကျဲ, ပမၤလိ, ပဒိၣ်ထီၣ်အါထီၣ်လၢနီၢ်ခိတကပၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်ကျဲးစၢးအဖီခိၣ်စ့ၢ်ကီး တဂၤလၢပလီၢ်ပကျဲသနၢၣ်ဒၣ်ဝဲ ပဒိၣ်ထီၣ်အါထီၣ်လီၤ. ဘၣ်ဆၣ်က့ လၢပတၢ်စူၢ်တၢ်နာ်တခီ ပဒိၣ်ထီၣ်အါထီၣ်ထဲလဲၣ်, အပတီၢ်အိၣ်ထဲလဲၣ်, ပမၤလီၤတံၢ်ပတၢ်စူၢ်တၢ်နာ်ယွၤထဲလဲၣ်န့ၣ်န့ၣ် တဘျီတခီၣ်န့ၣ်န့ၣ် ပကဘၣ်ခံကွၢ်စီကွၢ်လီၤက့ၤပသးန့ၣ်န့ၣ် စံးဆၢဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်မၤဘၣ်ဃးဒီးတၢ်နာ်, ဖဲလံာ်ရိမ့ၤအဆၢဒိၣ် 12 ဖဲန့ၣ်န့ၣ်ပာ်ဖျါထီၣ်ဝဲဒၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ဆၢကတီၢ်နာ်က့ ပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆူးတၢ်ဆါ တၢ်လီၤမုၢ်လီၤမၢ် တၢ်ဘၣ်မိၣ်ဘၣ်မး လၢပတၢ်မုၢ်လၢ်အဖီခိၣ် ပသးခုကကဲဧါ, တကဲဘၣ်. ပကလဲၤ ဒီးပကဃုကျဲ လၢပတၢ်မုာ်တၢ်ခုၣ်အဖီခိၣ်လီၤ. ပဝဲတနီၤပဃုကျဲလၢပတၢ်မုာ်တၢ်ခုၣ် ကျဲကျိၤကျဲအကမၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်မုၢ်လၢ်အဖီခိၣ်စ့ၢ်ကီး ဒီးပကသးခုအဂီၢ် ပသးခုတကဲဝဲဘၣ်စ့ၢ်ကီးန့ၣ်လီၤ. လၢတၢ်နးတၢ်ဖှီၣ်အပူၤန့ၣ် ပကဘၣ်ဝံသးစူၤ ဆၢကတီၢ်နာ်က့အံၤ ပကဘၣ်ဝံသးစူၤတၢ်န့ၣ် ပဝံသးစူၤတကဲနီတဂၤဘၣ်. အါဒၣ်တၢ်တက့ၢ် တၢ်ဘၣ်ပှၤ ထံၣ်ကနဲဒီးတၢ်မိၣ်က့ၤမၤစၢၤပှၤတဘျီဃီလီၤ. အဒိၣ်န့ၢ်အါန့ၢ်အလံာ် ဆၢကတီၢ်နာ်က့အံၤန့ၣ်န့ၣ် ဒီးပဖိပလံၤမ့ၢ်ဘၣ်ဆူးဘၣ်ဆါ ခီဖျိလၢပဘၣ်ပာ်တ့ၢ်ဟံၣ်ဃီ ဒူသဝီ တၢ်လီၢ်တၢ်ကျဲန့ၣ်န့ၣ် ပသးဘၣ်တံာ်တာ်တကါ ဒီးတကပၤလၢဟံၣ်ဖိဃီဖိဒူၣ်ဖိထၢဖိတၢ်ဆူးတၢ်ဆါ ဒီးတၢ်သးဘၣ်တံာ်တာ်ဟဲနုာ်အီၤတကျဲ ဒီးတၢ်ဝဲအဖီခိၣ်န့ၣ် ပကဘၣ်ဝံသးစူၤတၢ်စ့ၢ်ကီး တၢ်စံးဆၢဝဲဒၣ်စ့ၢ်ကီးန့ၣ်လီၤ. လၢတၢ်ထုကဖၣ် ယသ့ၣ်နီၣ်ထီၣ် ပလဲၤဟးလၢဝ့ၢ်တကူၣ် ဒီးအညါတဂၤအဝဲဃ့ဘါထုကဖၣ်ဝဲဒၣ် အဝဲအတၢ်ထုကဖၣ်န့ၣ် ဃ့ဝဲဒီးတဘျီလီၤ. ဃ့ဝဲတဘျီန့ၣ်န့ၣ် ကစၢ်ယွၤဧၢ, ပထံပကီၢ် ဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်တဘၣ်လီၢ်ဘၣ်စးလီၤ. မ့ၢ်ဘၣ်နသးသၢပျၢၢ်န့ၣ်န့ၣ် ပထံပကီၢ်အဝဲအံၤန့ၣ် ကမုာ်ထီၣ်က့ၤဝဲလၢ နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နစိကမီၤလီၤ. အဝဲဃ့ဝဲဒ်န့ၣ်ဒီး တုၤလၢခဲအံၤလီၤ. အဝဲခိးကွၢ်ဝဲအတၢ်ထုကဖၣ်လီၤ. အခိးကွၢ်ဝဲအတၢ်ထုကဖၣ် ကစၢ်ယွၤမ့ၢ်စံးဆၢန့ၣ် တၢ်ထုကဖၣ်ဝဲန့ၣ်လၢပှဲၤလီၤ. အဝဲအိၣ်ခိးကွၢ်လၢ်ဝဲဒၣ်အတၢ်ထုကဖၣ်ဝဲလီၤ. ဃ့လီၤဝဲတဘျီလီၤ. ဒီးလၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်လီၤ. ပဃ့လီၤ, ပဃ့တလီၢ်လီၢ် ဃ့တလီၢ်လီၢ်လီၤ. နဃ့ယဃ့ မိၢ်ပၢ်သးသမါ ပဃ့လီၤ. လၢပထံပကီၢ်ဝဲန့ၣ်န့ၣ် ကဘၣ်လီၢ်ဘၣ်စးက့ၤအဂီၢ်န့ၣ်န့ၣ် ပဃ့လီၤ. ပကက့ၤအိၣ်ဘၣ်လၢပဟံၣ်, ပကက့ၤအိၣ်ဘၣ်လၢပဒူပသဝီ, ပလီၢ်ပကျဲပတၢ်အိၣ်ဖှိၣ်အဂီၢ်န့ၣ် ပဃ့သပှၢ်ပှၢ်လီၤ. ဒီးလံာ်စီဆှံ ဟ့ၣ်ဂံၢ်ဘါပှၤ လၢတၢ်မုၢ်လၢ်အပူၤန့ၣ် ပကသးခု, လၢတၢ်နးတၢ်ဖှီၣ်အပူၤန့ၣ် ပကဘၣ်ဝံသးစူၤ, လၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်န့ၣ်န့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်လၢအတာ်တၢ်ဒီးပတၢ်စူၢ်တၢ်နာ်လီၤ. ပတၢ်နာ်ဝဲန့ၣ်န့ၣ် ယိာ်ထီၣ်အါထီၣ် ဒီးဒိၣ်ထီၣ်လၢပတၢ်အိၣ်မူပူၤထဲလဲၣ်န့ၣ်န့ၣ် ဒီးပကဘၣ်ခံကွၢ်ဆီကွၢ်အီၤစ့ၢ်ကီးန့ၣ်လီၤ. ဒီးလၢတၢ်ကတိၤ တၢ်တစှၤဖီခိၣ်န့ၣ် ဒ်သိးပကစၢ်ယ့ၣ်ၡူးခရံာ်အမံၤကဘၣ်တၢ်စံးထီၣ်ပတြၢၤလၢပပူၤ, ဒီးပဝဲဒၣ်လၢ ဒ်သိးဒီးပကစၢ်ယွၤဒီးပကစၢ်ယ့ၣ်ၡူးခရံာ်အဘျုးအဖှိၣ်ကိးဝဲအသိးန့ၣ် လိၣ်ဝဲဒၣ်လၢပဝဲနီၢ်တဂၤဘၣ်တဂၤ ပတၢ်အိၣ်မူပူၤန့ၣ် ပကဘၣ်ဒိၣ်ထီၣ်အါထီၣ်လၢတၢ်နာ်အဖီခိၣ်စ့ၢ်ကီးန့ၣ်လီၤ. ဒီးလၢပတၢ် ဝံယံးရမံယၤအဆၢဒိၣ် 33 အဆၢဖိ 3 န့ၣ် ပာ်ဖျါထီၣ်ဒၣ်, ကိးထီၣ်ယၤတက့ၢ် ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ခဲမုၢ်ဆ့ၣ်ခဲမုၢ်ဟါ ခဲကၢၢ်တၢ်ကမၤအသးဒီးပှၤ ပတသ့ၣ်ညါဘၣ်. ဘၣ်ဆၣ်က့ ကစၢ်ယွၤအိၣ်ဒီးအတၢ်အၢၣ်လီၤ, ဝံယံးရမံယၤနီၢ်ကစၢ်ဒၣ်ဝဲလၢ ကိးထီၣ်ယၤတက့ၢ်လီၤ. ပကဘၣ်ကိးထီၣ်အီၤလီၤ. အဝဲကစံးဆၢပှၤလီၤ. အဝဲကဒုးနဲၣ်ပှၤလၢတၢ်အဒိၣ်အထီလၢပတသ့ၣ်ညါဘၣ်, ပတသ့ၣ်ညါဘၣ်တဖၣ်န့ၣ်လီၤ. တဘျီတခီၣ် ကစၢ်ယွၤ အဝဲနီၢ်ကစၢ်ဒၣ်ဝဲ မ့ၢ်ကစၢ်လၢအဒိၣ်အထီ စီၤဝဲဆှံဝဲလီၤလိၢ်လီၤလးလီၤ. တဘျီတခီၣ်တၢ်မၤလၢပကမၤန့ၣ် ပဖျဲၣ်လီၤဃာ်လီၤတံၢ်လီၤဆဲးလီၤ. ပရဲၣ်လီၤကျဲၤလီၤဃာ်လီၤတံၢ်လီၤဆဲးလီၤ. မ့တမ့ၢ်ဘၣ် ကစၢ်ယွၤအသးသၢဖျၢၣ်န့ၣ်ဘၣ်န့ၣ် တၢ်ဖံးတၢ်မၤဝဲတကဲထီၣ်လိၣ်ထီၣ်ဝဲဒၣ်န့ၣ် ပသမၢအလီၢ်တအိၣ်ဘၣ်. ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ, ကစၢ်ယွၤအိၣ်ဒီးအတၢ်တိာ်လၢပဝဲနၤယၤတဂၤဘၣ်တဂၤပတၢ်အိၣ်မူပူၤစ့ၢ်ကီးန့ၣ်လီၤ. လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလံၤပစီၤသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. လၢပတၢ်အိၣ်မူပူၤ ဒ်ပဒိၣ်ထီၣ်လၢနီၢ်ခိအသိး ပကဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်အပူၤ, ဒီးပကဂၢၢ်ထီၣ်ကျၢၤထီၣ်လၢပတၢ်စူၢ်တၢ်နာ်ခရံာ်အပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး.